ကဲ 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 ဂီၤန့ၣ်ဟါနၤလၢအဂ့ၤ တမူတကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါခဲလၢာ် အခိၣ်နၢ်သရၣ်သမါ အိၣ်လၢလီၢ်ယံၤ အိၣ်လၢလီၢ်ဘူး ဒီး အိၣ်လၢထံလီၢ်ကီၢ်ပူၤ အိၣ်လၢထံချၢကီၢ်ချၢ အိၣ်လၢထံဆၢကီၢ်ဆၢ အိၣ်လၢထံသၢဘ့ၣ်ကီၢ်သၢဘ့ၣ် အိၣ်လၢထံခံဘ့ၣ်ကီၢ်ခံဘ့ၣ်န့ၣ် အဝဲတဟါညါအံၤ အဲၣ်ဒိးတဲန့ၢ်ဝဲဒၣ်သုတၢ်ကစီၣ်ဖိ ဖုၣ်ဖုၣ်ဖိတခါန့ၣ်လီၤ. ဒီးတၢ်ကစီၣ်ဝဲအံၤ လၢတၢ်ကစီၣ်အပူၤ လၢတၢ်ကစီၣ်ဖးဒိၣ်ဒုးတဟးထီၣ်ဒံးဘၣ်, နဲန့ၣ်အဝဲမူသကိး နီၢ်ပှၤလၢအသူၣ်အိၣ်သးအိၣ်တၢ်တဂၤ အဝဲဆှၢဝဲဒၣ် တၢ်တခါအံၤလၢ Messenger အပူၤ, ဒီးပသံကွၢ်က့ၤအီၤတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. ဒီးတၢ်လၢ အကဲထီၣ်အသးခဲအံၤခီန့ၣ် အဝဲ မ့ၢ်ဝဲဒၣ်တၢ်လီၢ်ဖဲလဲၣ် ဒီးမ့ၢ်ဝဲဒၣ်မတၤဖှဲလဲၣ်, ဒီးမ့ၢ်ဝဲဒၣ် ပကတဲကၠီသူမတၤလဲၣ် ကၠီဝါမတၤလဲၣ် သ့ၣ်တဖၣ်န့ၣ်မ့ၢ်နီၤ, သ့ၣ်န့ၣ်ပကွၢ်လၢသး, ဒီးပှၤကညီန့ၣ်ပကွၢ်လၢတၢ်မၤ, ဒီးပကတဲလဲၣ် ပှၤကသ့ၣ်ညါဘၣ်, ပှၤတနီၤနီၤကသ့ၣ်ညါလံ, ဒီးပှၤတနီၤနီၤတသ့ၣ်ညါဘၣ်. ပှၤတနီၤနီၤကသ့ၣ်ညါ, ဒီးပှၤတနီၤနီၤတသ့ၣ်ညါဘၣ်. ဘၣ်မနုၤလဲၣ်န့ၣ် ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢတၢ်လီၢ် အါပူၤအါတီၤ ခီဖျိလၢကဘီယူၤဟးတ့ၢ်လီၤတၢ်အဃိသတးန့ၣ် ပှၤမၤန့ၢ် အတၢ်စုကဝဲၤသ့ၣ်တဖၣ်န့ၣ်အိၣ်ဝဲ ဒီးကျိချံပှၤသးသ့ၣ်တဖၣ်န့ၣ်အိၣ်ဝဲ အါမးလီၤ. ဘၣ်ဆၣ်ဒီးတၢ်ဂ့ၢ်တၢ်ကျိၤလၢ ဆၢကတီၢ်ခဲအံၤတခါဃီဒီး အဲၣ်ဒိးတဲန့ၢ်သုလၢ detail လီၤမ့ၢ်နီၤ. အဃိသတးန့ၣ်ဒီး ဆၢမုၢ်လၢ်လၢသုကနၣ်ဘၣ်တက့ၢ်, ဒီးသုကပာ်လုၢ်ပာ်ပှ့ၤဘၣ် ပှၤလၢအကျဲးစၢးတၢ်, ဒီးပှၤလၢအဟ့ၣ်လီၤတ့ၢ်အသး, ဒီးပှၤလၢ အကျဲးစၢးတၢ်လၢထံကီၢ် တၢ်မုာ်တၢ်ခုၣ်အဂီၢ် ဒီးကျဲးစၢးတၢ်လၢ ပှၤကညီကလုာ် ကအိၣ်ပူၤ ကအိၣ်မုာ်အိၣ်ခုၣ် ဒီးကပူၤဖျဲးအီၤလၢတၢ်ဆီၣ်တံၢ်မၤနၢၤအဂီၢ်န့ၣ်မ့ၢ်ဝဲဒၣ်ပတၢ်မုၢ်လၢ် ဒီးပတၢ်ဆၢဂ့ၤဆၢဝါန့ၣ်လီၤ. အဝဲတၢ်ဂ့ၢ်တၢ်ကျိၤတခါအံၤန့ၣ် တနံၤညါအံၤ ယထံၣ်ဒၣ်လၢပှၤဆှၢလီၤလၢ Messenger ပူၤ ဒီးကွဲးလီၤစ့ၢ်ကီးဝဲဒၣ်ဒီး တၢ်လီၢ်တၢ်ကျဲန့ၣ်လီၤ. တၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ်ဝဲဒၣ်တၢ်လီၢ်ဖဲလဲၣ်, ဒီးတၢ်လီၢ်တၢ်ကျဲသ့ၣ်တဖၣ်မ့ၢ်ဝဲဒၣ်မတၤလဲၣ်န့ၣ် ပကထံၣ်ဘၣ်န့ၣ်လီၤ. တၢ်လီၢ်တၢ်ကျဲန့ၣ် စံးဝဲဒၣ်လၢအမ့ၢ်ဝဲဒၣ် သုးက့တၢအသုးပာ်ဖှိၣ်တဖၣ်, သုးက့တၢအသုးပာ်ဖှိၣ်သ့ၣ်တဖၣ် ကဝီၤဝဲဒၣ်ပယီၤတၢ်လီၢ်တၢ်ကျဲ နာ်က့ဒုးတၢ်လီၢ်တၢ်ကျဲဒုးတတဲဘၣ်, ကဝီၤဃာ်ဝဲဒၣ်ပယီၤတၢ်လီၢ်တၢ်ကျဲ, ဒီးအဝဲန့ၣ် ပကတဲ မ့ၢ်ဝဲဒၣ် KNDO ပှၤမ့ၢ်နီၤ, မ့ၢ်ဝဲဒၣ် KNDO ပှၤ, ဒီးလၢတၢ်ကီတၢ်ခဲတၢ်ဘၣ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤဒ်အံၤန့ၣ် အဝဲပယီၤသုးသ့ၣ်တဖၣ်အိၣ်လၢတၢ်ဃံတၢ်စ့ၤ, ဒီးအဝဲန့ၣ် ပကတဲ လဲၤဝဲတသ့ကံၤဝဲတသ့ တၢ်ကီတၢ်ခဲအိၣ်ဒီးအဃိသတးန့ၣ်န့ၣ် အဝဲဟဲတ့ၢ်လီၤဝဲဒၣ် တၢ်လၢ ကဘီယူၤ, ဖဲတ့ၢ်လီၤတၢ်လၢကဘီယူၤအဆၢကတီၢ်န့ၣ် ပကထံၣ်ဘၣ်လၢအဝဲန့ၣ်န့ၣ် KNDO အသုး လၢအမ့ၢ်ဝဲဒၣ်သုးက့တၢ ဒီး PDF သ့ၣ်တဖၣ် မၤန့ၢ်ဝဲဒၣ်တၢ်စုကဝဲၤလီၤဆီဒၣ်တၢ်မီတၢ်ဖိချံ ဒီးစုမ့ၣ်ပိၢ် 60 မမ ဒီးကျိချံပှၤသးအဂုၤအဂၤသ့ၣ်တဖၣ်န့ၣ် ပကတဲလဲၣ်န့ၣ် အိၣ်ဝဲဒၣ် အါမးန့ၣ်လီၤမ့ၢ်နီၤ. ဘၣ်ဆၣ်နာ်က့န့ၣ် ခီဖျိလၢတၢ်ကစီၣ်တဟးထီၣ်ဒံးဘၣ်အဃိသတးန့ၣ်န့ၣ် ပှၤတကွဲးပာ်ဖျါဝဲဒၣ်လီၤတံၢ်လီၤဆဲးလၢ ပကတဲ အိၣ်ဝဲဒၣ်ဆံးအါ မ့ၢ်ဝဲဒၣ်မတၤ သ့ၣ်တဖၣ်တၢ်လီၢ်တၢ်ကျဲအီၤဒုးတတဲဖျါဒံးဘၣ်, ဒီးတတဲဖျါအဃိသတးန့ၣ်န့ၣ် ပကတဲဖျါစ့ၢ်ကီးဒီးပတဲဖျါတသ့တဘၣ်စ့ၢ်ကီးဘၣ်. အဃိသတးန့ၣ်ဒီး ပကတဲဆိဝဲဒၣ်လၢ တၢ်လီၢ်တၢ်ကျဲ မ့ၢ်ဒၣ်သုးက့တၢလီၤ. န detail ဒုးပတဲတသ့ဒံးဘၣ်. တၢ်လီၢ်တၢ်ကျဲမ့ၢ်ဒၣ်သုးက့တၢ, သုကွၢ်လၢဖံဘၣ်ခိၣ်န့ၣ်သုသ့ၣ်ညါလီၤ. မ့ၢ်ဒၣ် KNDO အပှၤ လၢ အဟူးဂဲၤဝဲဒၣ်လၢတၢ်မဲာ်ညါသ့ၣ်တဖၣ်န့ၣ်လီၤ. တၢ်တဲလၢပတဲအီၤသ့ၣ်တဖၣ်န့ၣ် အဝဲ ပကဒုးနၢ်ဟူက့ၤသုတၢ်ကစီၣ် လၢအဝဲသ့ၣ်တဖၣ်ကတိၤသကိးတၢ် ဒီးနုာ်လီၤဝဲဒၣ် အဆၢကတီၢ်န့ၣ်လီၤ. တၢ်တဲလၢပတဲဒုးမ့ၢ်ဒၣ်တၢ်သ့ၣ်တဖၣ်န့ၣ်လီၤ. အရမ်းကြီးတယ်ကွာ ဘာဖုန်းကြီးလဲ ဘာမှကြီးလဲ လက်ဆောင်ကြီး MT1 50 တဲ့ အဲ့ဒါဘာလဲ MT1 လား MT1 ဆိုတော့ happy birthday ဖြစ်မယ်နဲ့တူတယ် ကလေးတစ်ခုရှိသေးတယ် Happy birthday, happy birthday, happy birthday, happy birthday, okay. ဒါမျိုးတွေ ဒါမျိုးတွေဖြစ်မယ် ဒါမျိုးတွေလာမယ်နော်။ အကသီးတွေဖြစ်မယ် ကသီးတွေ ကသီးတွေ ထားထားလိုက် ထားထားလိုက် ကသီးကလည်းထားထားနော်။ ကဲကဲကဲ လက်ပစ်ဗုံးတွေ ဒီမှာတစ်ချက် တစ်ချက်ရ တစ်ချက်ရနော်။ ဟိုကနောက်ဆုတ်လိုက် ဟိုကနောက်ဆုတ်လိုက် ဟိုကနောက်ဆုတ် Okay, okay, okay. လက်ပစ်ဗုံး လက်ပစ်ဗုံး ကျေးဇူးတင်ပါတယ်ကွာ ကျေးဇူးတင်ပါတယ်လို့ပြောလိုက် မင်းတို့ဘဘကြီးကိုကျေးဇူးတင်ပါတယ်လို့ပြောလိုက်။ ညာအိမ်မက်မက်တာမှန်သွားတယ်လား။ အေးဟုတ်တယ်ဟုတ်တယ် ကိုတိုင်းဒီဘုံယူထားလိုက်တော့ဗျာ ဒီဘုံယူမှာ ဒီဘုံယူပါတယ် ဒီဘုံယူမှာ ဒီဘုံယူမှာ နေနေကလေး 50ပြေးလာရပါ 26 32 34 35 36 39 38 39 40ပေါ့ အလုံး40ပါလိမ့်မယ်နဲ့တွေ့ 39ပဲ 39ဆို40 40ပါ40ပါမှာတစ်လုံးတစ်လုံးပြောင်း အဲ့ထဲမှာပြန်ရှာမယ်လေ မရှိတော့အဲ့ထဲမှာ ယူရတယ် အမရှိသေးလား 6လုံး 10လုံး 12လုံး 14လုံး 14လုံးအဲ့တော့ 18ကွာမင်းအောင်လာ 20 22 လက်ပြမော်တယ်များပါလား 24 26 28 30 32 34 36 38 40 46လုံး46လုံးဆုံးလုံးလိမ့်မယ် အမဒါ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  ဆက်တော့ရှိပါပါဟမ်ဒီတော့အဲ့လည်းမရှိတော့ ဘူးပို့တဲ့အကောင်တွေကလေးလုံးစားရတယ်ထင်တယ်နော် ဟုတ်တယ် ဟိုမှာဟိုမှာဟိုမှာတစ်ချက်တစ်ချက်ကြည့် ကဒါဘူးဒါလိုက်ဒီမှာဒါလိုက် ကြည့်ရတက်ထားတက်ပါလေတော့ သေးတွေပါပါတော့တယ် ပကဒိုးပါပကဒိုးပါပကဒိုးတာပါ အကိုဖုန်းအကိုဖုန်းပြီးပါ လာဒီအပြည့်ပါလာ အရင်ကြီးတယ်ကွာဘာဘိုးကြီးလဲဘာမကြီးလဲလက်ဆောင်ကြီး MG1 50တဲ့ အဲ့ဒါပါလေ MG1 လား MG1 ဆိုတော့လက်ပစ်ဗုံးလေးဖြစ်မယ်နဲ့တူတယ်ကဲကလေးတခုရှိသေးတယ် Happy birthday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  ရပြီရပြီ Okay ဘာလဲဆောက်လေ ဘာလဲ ဒီမှာဘာကြီးလဲ ပါသေးတယ်ပါသေးတယ်အဲ့ကောကြည့်ပေးမယ်အဲ့ကောကြည့်ပေးမယ်အဲ့ကောကြည့်ပေးမယ် ကတိကတိ ဒါမျိုးတွေဒါမျိုးတွေဖြစ်မယ်ဒါမျိုးတွေလာမယ်နော်အကသီးတွေဖြစ်မယ် ကတိတွေ ကသီးတွေ အေးအေးအမထားထားလိုက်အမထားထားလိုက်ထုံးနေထုံးနေ ကသီးကလည်းထားထားနော်ကဲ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 လက်ပစ်ဗုံးတွေ ဒီမှာတစ်ချက်တစ်ချက်ရတစ်ချက်ရနော် ဟိုကနောက်ဆုတ်လိုက်ဟိုကနောက်ဆုတ်လိုက်ဟိုကနောက်ဆုတ်လိုက် Okay, okay, okay. လက်ပစ်ဗုံး လက်ပစ်ဗုံး ကျေးဇူးတင်ပါတယ်ကွာ ကျေးဇူးတင်ပါတယ်လို့ပြောလိုက် မင်းတို့ဘဘကြီးကိုကျေးဇူးတင်ပါတယ်လို့ပြောလိုက် ညာအိမ်မက်မက်တာမှန်သွားတယ်လား အေးဟုတ်တယ်ဟုတ်တယ် ကိုတိုင်းဒီဘုံယူထားလိုက်တော့ဗျာ ယူမှာဒီဘုံယူမှာ ဒီဘုံယူပါတယ်တော့ဖြစ်တော့မှာနဲ့တူတယ် နေနေကလေး 50ပြေးလာရပါ 26 32 34 35 36 39 38 39 40ပေါ့အလုံး40ပါလိမ့်မယ်နဲ့တူတယ် 39ပဲ 39ဆို40 40ပါ40ပါမှာတစ်လုံးတစ်လုံးပြောင်း အဲ့ထဲမှာပြန်ရှာမယ်လေ မရှိတော့အဲ့ထဲမှာ ယူရတယ် အမရှိသေးလား 6လုံး10လုံး12လုံး14လုံး14လုံးအဲ့တော့ 18ကွာမင်းအောင်လာ 20 22 လက်ပြမော်တယ်များပါလား 24 26 28 30 32 34 36 38 40 46လုံး46လုံးဆုံးလုံးလိမ့်မယ် အမဒါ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  ဆက်တော့ရှိပါပါဟမ်ဒီတော့အဲ့လည်းမရှိတော့ ပို့တဲ့အကောင်တွေကလေးလုံးစားရတယ်ထင်တယ် နော်ဟုတ်တယ် ဟိုမှာဟိုမှာဟိုမှာတစ်ချက်တစ်ချက်ကြည့် ကဒါဘူးဒါလိုက်ဒီမှာဒါလိုက် ကြည့်ရတက်ထားတက်ပါလေတော့သေးတွေပါတော့တယ်ပကဒိုးပါပကဒိုးပါပကဒိုးတာပါ အကိုဖုန်းအကိုဖုန်းပြီးပါ လာဒီအပြည့်ပါလာ